ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် လၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ်နီၢ် အဝဲတၢ်ဂ့ၢ်လၢပကဒုးနၢ်ဟူသု ဒီးတၢ်ဂ့ၢ်လၢဝံတဲဖျါသုန့ၣ်နီၢ် အဝဲဘၣ်ဃးဒီးလၢ BGF နီၢ် လၢမ့ၢ်ဒၣ်ပယီၤပှၤဒိးလဲ ပယီၤကုၢ်ပှၤသ့ၣ်တဖၣ်နီၢ် အဝဲဘၣ်မနုၤလဲၣ်တကတီၢ်န့ၣ်ဒီး အဝဲသ့ၣ်တဖၣ်န့ၣ် တၢ်သံတၢ်ပှၢ်န့ၣ်ဒီး ဒ်အံၤဒ်အါထီၣ် လၢတၢ်ဂ့ၢ်ဝဲန့ၣ်အဃိန့ၣ်နီၢ် တကတီၢ်အံၤနီၢ် BGF လၢအိၣ်ဝဲဒၣ်လၢသုးက့ 5 မ့ၢ်ဂ့ၤ သုးက့ 1 မ့ၢ်ဂ့ၤနီၢ် အဝဲသ့ၣ်တဖၣ်န့ၣ်ဒီး တၢ်ပျံၤတၢ်ဖုးလီၤဒၢးအီၤတုၤဒၣ်လဲာ် အ့ၣ်ဒီးဆံၣ်ယီၢ်ကျဲၣ်ကျီသးလၢကံၢ်ကးဆူၣ်န့ၣ်လီၤနီၢ်. အဝဲဒုး ပသ့ၣ်ညါလီၤနီၢ် တၢ်လၢသုးက့ 1 ဒီးသုးက့ 5 နီၢ် ပှၤသ့ၣ်တဖၣ်တမ့ၢ်ပှၤလိာ်ကွဲတၢ်ဘၣ်နီၢ် တၢ်လၢအဝဲသ့ၣ်တဲဝဲတၢ်န့ၣ် မၤဝဲတၢ်လီၤနီၢ်. အဃိန့ၣ်နီၢ် ပဆၢမုၢ်လၢ်လၢ BGF နီၢ် သုမ့ၢ်ပှၤကညီလီၤနီၢ် သုအီၣ်မ့ၤသုသးဆး သုတၢ်ဆိကမိၣ် သုတၢ်ပဲာ်ထံနီၤဖးအိၣ်လီၤ. တၢ်လၢသုမၤန့ၣ်ဒီး မ့ၢ်အကဲထီၣ်တၢ်ကဲဘျုးကဲဖှိၣ်လၢသုပှၤကလုာ်အဂီၢ်ဧါ. မ့တမ့ၢ်တခီ တၢ်လၢသုမၤန့ၣ် ကဲထီၣ်တၢ်ဂံၢ်တၢ်ဘါလၢမ့ၢ်အီၤလဲၣ်အဂီၢ်န့ၣ်ဒီး သုကပဲာ်ထံနီၤဖးသကိးနီၢ်. ဘၣ်မနုၤလဲၣ် တကတီၢ်န့ၣ်ဒီး ခီဖျိလၢသုတၢ်ဖံးတၢ်မၤသ့ၣ်တဖၣ်န့ၣ် ကဲထီၣ်ဝဲဒၣ် တၢ်ဘျုးတၢ်ဖှိၣ်လၢမ့ၢ်အီၤလဲၣ်အဂီၢ် ဒီးဟ့ၣ်ဂံၢ်ဝဲဒၣ်ပပှၤကလုာ် တၢ်ကီတၢ်ခဲအဃိန့ၣ်နီၢ် အဝဲသုးက့ 5 ဒီးသုးက့ 1 မၤတပျီဂ့ၤ မၤဆှဲဂ့ၤသု သုဘၣ်သ့ၣ်ညါလီၤသုသးနီၢ်. တမ့ၢ်လၢ ဒ့ၣ်တကိးကိးဒ့ၣ် အီၣ်လိာ်သး ညၣ်တကိးကိးညၣ်အီၣ်လိာ်သးဝံၣ်ဘဲတမ့ၢ်ဘၣ်နီၢ်. ခီဖျိလၢသုကဲထီၣ်န့ၢ်ဝဲဒၣ်တၢ်ဂံၢ်တၢ်ဘါလၢ ဒုၣ်ဒါနီၢ် လၢအမၤအၢမၤသီမၤသံမၤဝးဝးလၢအနံၣ်အဖးအနံၣ်နီၢ် သုကဲထီၣ်န့ၢ်တၢ်ဂံၢ်တၢ်ဘါအဃိန့ၣ်နီၢ် တကတီၢ်အံၤနီၢ် ပပှၤကလုာ်လၢအိၣ်ဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ်နီၢ် အဝဲသ့ၣ်ပာ်လီၤဝဲတၢ်ဒုးတဘျီညါန့ၣ်နီၢ် ကမ့ၢ်ဒၣ်ဝဲ တၢ်ဒုးလၢလီၢ်ခံကတၢၢ်အဃိန့ၣ်နီၢ် အဝဲသ့ၣ်န့ၣ်ဒီး ကဆှဲပျီဝဲသုခဲလၢာ်လီၤ. လၢတၢ်ဂ့ၢ်ဝဲန့ၣ်အဃိနီၢ် အဲၣ်ဒိးတဲဘၣ်သုနီၢ် သုကြၢးလၢသုကဘၣ်သ့ၣ်ညါလီၤသုသး သုမ့ၢ်ပှၤကညီဖိနီၢ် သုကိးလီၤသုသးလၢပှၤကညီဖိ သုကၤပှၤကညီဆ့ကူဆ့ကၤ သုတဲပှၤကညီကျိာ် ဘၣ်ဆၣ်ဒီးနီၢ် သုတၢ်ဖံးတၢ်မၤသ့ၣ်တဖၣ်န့ၣ် တမ့ၢ်ပှၤကညီတၢ်ဖံးတၢ်မၤဘၣ်နီၢ်. တၢ်ဖံးတၢ်မၤစ့ၢ်ကီးတမ့ၢ်လၢသုမၤန့ၣ်ဒီး ကဒုးထူၣ်ဖျဲးထီၣ်က့ၤသုပှၤကလုာ်တၢ်ဆီၣ်တံၢ်မၤနၢၤဘၣ်နီၢ်. တၢ်ဖံးတၢ်မၤလၢသုမၤန့ၣ်ဒီး ဟ့ၣ်သုပှၤကလုာ်တၢ်ကီတၢ်ခဲအဃိန့ၣ်နီၢ် အဝဲအံၤ ဃၣ်လိာ်က့ၤသုခိၣ် ဘှီဘၣ်က့ၤသုခိၣ်နီၢ် မၤလၢာ်တဂ့ၤ ပယီၤတၢ်မၤန့ၣ်မၤလၢာ်တဂ့ၤ ဒီးတဘၣ်ကနၣ်စ့ၢ်ကီး မီၤဆံၣ်သူမ့ၢ်ဂ့ၤ မီၢ်သိးမ့ၢ်ဂ့ၤ မီၢ်တ့ၤဝ့မ့ၢ်ဂ့ၤနီၢ် ဖးနွံအဖးဃိးအသ့ၣ်တဖၣ်အကလုာ်လၢာ်တဂ့ၤ. ပှၤသ့ၣ်တဖၣ်န့ၣ် တမ့ၢ်အဝဲသ့ၣ်ပှၤသ့ၣ်တဖၣ်လၢအကပာ်လုၢ်ပာ်ပှ့ၤသုဘၣ်နီၢ်. ပှၤသ့ၣ်တဖၣ်န့ၣ် အမၢအီၣ်သုဒ်သိးဒီးဆၣ်ဖိကီၢ်ဖိလီၤနီၢ်. မၢအီၣ်သုနီၢ် အဝဲသ့ၣ်နီၢ် ပယီၤဟ့ၣ်အဝဲသ့ၣ်ကျိၣ်စ့ဒီး အဝဲသ့ၣ်နီၢ် မၢအီၣ်သုနီၢ် သုကဘၣ်သ့ၣ်ညါလီၤသုသး သုတၢ်အိၣ်မူအလုၢ်အပှ့ၤနီၢ်. တၢ်လၢမီၤဆံၣ်သူ မီၢ်သိး မီၢ်တ့ၤဝ့ ပှၤသ့ၣ်တဖၣ်န့ၣ်နီၢ် တပာ်လုၢ်ပာ်ပှ့ၤဝဲဒၣ်သုသးသမူဒ်သိးဒီး အဝဲသ့ၣ်ပာ်လုၢ်ပာ်ပှ့ၤဝဲဒၣ်ညါယါမါတဖျၢၣ်ဘၣ်နီၢ်. အဃိန့ၣ် သုကဘၣ်သ့ၣ်ညါလီၤသုသးနီၢ်. သုဟဲထီၣ်လၢသုးက့ 1 မ့ၢ် သုးက့ 5 မ့ၢ် သုမ့ၢ်သံန့ၣ် လၢအဝဲသ့ၣ်အဂီၢ်န့ၣ် တကဲထီၣ်တၢ်သူၣ်အုးသးအုး တကဲထီၣ်တၢ်သူၣ်ဘၣ်ဒိသးဘၣ်ဒိနီတမံၤဘၣ်နီၢ်. အဝဲသ့ၣ်န့ၣ် အညါဖီ ယါမါတဖျၢၣ်မ့ၢ်လီၤတၢ်လၢထံကျါန့ၣ် ဘၣ်သ့ၣ်န့ၣ် အတၢ်သူၣ်အုးသးအုး တၢ်သူၣ်ဘၣ်ဖှီၣ်သးဘၣ်ဖှီၣ်ကအိၣ်ဒံးနီၢ်. လၢသုဝဲန့ၣ် တပာ်လုၢ်ပာ်ပှ့ၤသုနီတမံၤ သ့ၣ်ညါလီၤသုသးနီၢ်. သုမ့ၢ်ပှၤကညီဖိ တဘၣ်ကနၣ်ဝဲဒၣ် ပယီၤအကုၢ်ခိၣ်သ့ၣ်လၢမ့ၢ်မီၢ်တ့ၤဝ့မ့ၢ်ဂ့ၤ မီၤဆံၣ်သူမ့ၢ်ဂ့ၤ မီၢ်သိးသ့ၣ်တဖၣ်န့ၣ် အကလုာ်လၢာ်တဂ့ၤနီၢ်. ပှၤသ့ၣ်တဖၣ်န့ၣ်နီၢ် ခီဖျိလၢ သုကနၣ်အကလုၢ်အဃိန့ၣ်နီၢ် အဝဲသ့ၣ်ဒိးန့ၢ်ဘၣ်ကျိၣ်စ့အါအါဂီၢ်ဂီၢ်လၢပဒိၣ်လၢပယီၤသုးသ့ၣ်တဖၣ်အိၣ်နီၢ်. ကဲထီၣ်ဝဲတၢ်ကဲဘျုးကဲဖှိၣ်လၢအဝဲသ့ၣ်ဟံၣ်ဖိဃီဖိလီၤ. သုဟံၣ်ဖိဃီဖိအိၣ်စ့ၢ်ကီးနီၢ် တၢ်ကဲဘျုးကဲဖှိၣ်တအိၣ်နီတမံၤဘၣ်နီၢ်. ဒီးတဘၣ်မုၢ်လၢ်ဆၢသၢအီၣ်တၢ်လၢပယီၤအလါဘူးလါလဲလၢာ်တဂ့ၤနီၢ်. သုမၤတၢ်လၢပယီၤအဂီၢ်န့ၣ်နီၢ် သုမ့ၢ်သံန့ၣ် တၢ်ကဲဘျုးကဲဖှိၣ်လၢသုပှၤကလုာ်အဂီၢ်တအိၣ်ဘၣ်နီၢ်. သုမံၤလၤသးကပီၤစ့ၢ်ကီးတအိၣ်ဘၣ်. အဝဲန့ၣ်ပာ်သူၣ်ပာ်သးသကိးလၢ ပအဲၣ်ဒိးတဲနီၢ် BGF သ့ၣ်တဖၣ်နီၢ်. ပသ့ၣ်ညါလီၤနီၢ် တကတီၢ်န့ၣ် ခီဖျိလၢ သုတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး တမ့ၢ်တၢ်ဖံးတၢ်မၤလၢအကဲထီၣ်တၢ်ကဲဘျုးကဲဖှိၣ်လၢ ပပှၤကလုာ်အဂီၢ်ဘၣ်အဃိန့ၣ်နီၢ် အဝဲအံၤ သုးက့ 1 သုးက့ 5 နီၢ် သိၣ်ဒူ ခိၣ်နၢ် လၢဆၢတၢ်မ့ၢ်တၢ်တီသ့ၣ်တဖၣ်န့ၣ်နီၢ် အဝဲသ့ၣ်နီၢ် ကမၤပျီမၤရှဲက့ၤသုသပှၢ်ကတၢၢ်လီၤနီၢ်. ဒီးသ့ၣ်ညါလီၤနီၢ် ခီဖျိအဝဲသ့ၣ် တၢ်လၢအတဲဝဲတၢ်ဒီးမၤဝဲတၢ်အသိးန့ၣ်နီၢ် တကတီၢ်အံၤန့ၣ်ဒီး သုဝဲစ့ၢ်ကီးသုအိၣ်ဒီးတၢ်ပျံၤတၢ်ဖုးနီၢ်. တၢ်လၢမီၢ်တ့ၤဝ့မ့ၢ်ဂ့ၤ မီၤဆံၣ်သူမ့ၢ်ဂ့ၤ မီၢ်သိးမ့ၢ်ဂ့ၤနီၢ် ပှၤသ့ၣ်တဖၣ်န့ၣ် အိၣ်လီၤလီၤလၢအတဲကၠိတၢ်လီၤလၢအယံာ်လဲၣ်လဲၣ်လီၤနီၢ်. အဝဲသ့ၣ်န့ၣ်ဒီး လၢအနီၢ်ကစၢ်ဒၣ်ဝဲန့ၣ်ဒီး လဲၤဝဲတဘူၣ်ဘၣ်, သ့ၣ်ညါဝဲမ့ၢ်လဲၤကသံနီၤ, အဃိန့ၣ် အမၢတၢ်နုာ်လီၤထဲလီၤသုလၢသုကဘၣ်လဲၤလီၤ. ကနၣ်ဝဲသ့ၣ်ကလုၢ်လၢာ်တဂ့ၤနီၤ, သုသးသမူန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. သုကပှ့ၤအီၤလၢကျိၣ်လၢစ့န့ၣ်, သုမ့ၢ်သံသုကပှ့ၤကဒါ, သုဖိသုမါကလဲၤပှ့ၤကဒါသုသးသမူတဖျၢၣ်န့ၣ် ပှ့ၤဝဲတန့ၢ်လၢၤဘၣ်နီၤ. အဃိန့ၣ်အီၤဒုဒီး ယဆၢမုၢ်လၢ်လၢသုကပာ်လုၢ်ပာ်ပှ့ၤသုလုၢ်သုပှ့ၤနီၤ, သုမ့ၢ်မၤတၢ်လၢသုထံကီၢ်ဒီးပှၤကလုာ်အဂီၢ်နီၤ, သုမ့ၢ်သံန့ၣ် သုကကဲထီၣ်ဝဲဒၣ်မၤထူရၤနီၤ, သုမံၤလၤသးကပီၤအဃိ သုဖိသုမါစ့ၢ်ကီး ကဒိးဘၣ်က့ၤတၢ်လၤကပီၤ, ကဒိးဘၣ်က့ၤတၢ်စံးထီၣ်ပတြၢၤ လၢသုမ့ၢ်ပှၤသ့ၣ်တဖၣ်မၤတၢ်လၢသုပှၤကလုာ်အဂီၢ်လီၤနီၤ. တကတီၢ်အံၤခီဖျိသုမၤန့ၢ်တၢ်လၢပယီၤအဂီၢ်, သုကဲန့ၢ်ဝဲဒၣ် မီၤဆံၣ်သူၤ မီၤသိး မီၤတ့ၤဝ့သ့ၣ်တဖၣ်အကုၢ်အဃိန့ၣ်နီၤ, သုမ့ၢ်သံန့ၣ် တၢ်တမံၤမး ကဲဘျုးကဲဖှိၣ်တအိၣ်နီတမံၤဘၣ်နီၤ. အဃိန့ၣ်အီၤဒုဒီး ပအဲၣ်ဒိးတဲဘၣ်စ့ၢ်ကီးနီၤ, BGF သ့ၣ်တဖၣ်နီၤ, သုကပာ်သူၣ်ပာ်သးအဖိမါမ့ၢ်ဂ့ၤနီၤ, ဒီးသုဟဲထီၣ်န့ၣ်ဒီး သုဖိသုမါသ့ၣ်တဖၣ်န့ၣ်ဒီး သုမါန့ၣ်ဒီးဘၣ်ကဲထီၣ်မုၣ်ကမဲ, သုဖိန့ၣ်ဒီးဘၣ်ကဲထီၣ်ဖိၣ်ဃဲနီၤ, အဝဲအံၤ သုမ့ၢ်ဆိကမိၣ်ထံထံန့ၣ်ဒီး မ့ၢ်တၢ်တခါလၢလီၤသူၣ်အသးဒိၣ်မး. ယဆၢမုၢ်လၢ်လၢသုကအိၣ်ဒီးတၢ်ဆိကမိၣ်လၢအထံနီၤ, တၢ်ဆိကမိၣ်လၢအထီၣ်ဘးနီၤ, တၢ်လၢသုမၤခဲခဲန့ၣ်နီၤ, မ့ၢ်အကဲဘျုးကဲဖှိၣ်လၢသုဟံၣ်ဖိဃီဖိအဂီၢ်စ့ၢ်ကီးဧါ. တၢ်လၢသုမၤခဲန့ၣ်ဒီး ကဲဘျုးကဲဖှိၣ်လၢသုပှၤကလုာ်အဂီၢ်စ့ၢ်ကီးဧါ. ဆိကမိၣ်နီၢ်မ့ၢ်ထံ, မီၤဆံၣ်သူၤမီၤသိးအဝဲသ့ၣ်မၢသုန့ၣ်ဒီး အဝဲသ့ၣ်ဒိးန့ၢ်ဘၣ်ကျိၣ်စ့အါအဂီၢ်န့ၣ်ဒီး မ့ၢ်လၢသုဟံၣ်ဖိဃီဖိ, သုမ့ၢ်သံန့ၣ်ဒီး ပှၤကလဲၤမၤဘူၣ်, ပှၤကလဲၤဟ့ၣ်မၤစၢၤသုဖိသုမါစ့ၢ် သုဘၣ်ဆိကမိၣ်နီၤ. အဝဲသ့ၣ်န့ၣ်တပာ်လုၢ်ပာ်ပှ့ၤသုဘၣ်နီၤ, အဝဲသ့ၣ်န့ၣ်ပာ်လုၢ်ပာ်ပှ့ၤထီၣ်ထဲကျိၣ်စ့လီၤ. ပယီၤမ့ၢ်ဟ့ၣ်အဝဲသ့ၣ်ကျိၣ်စ့ အဝဲသ့ၣ်မ့ၢ်ဘၣ်မၢဆီၣ်တံၢ်မၤနၢၤသုနာ်က့န့ၣ်ဒီး အဝဲသ့ၣ်တၢ်သးကညီၤလၢသုဖီခိၣ်တအိၣ်ဘၣ်နီၤ. အဃိန့ၣ် ပဆၢမုၢ်လၢ်လၢ BGF တဂၤဒီးကိးဒံနီၢ်ဒဲး သုဒ်သုမ့ၢ်ပှၤကညီအသိးန့ၣ် သုကဘၣ်သ့ၣ်ညါလီၤသုသးလၢသုမ့ၢ်ပှၤကညီ, ပှၤကညီသူၣ်ထံသ့ၣ်တဖၣ်ကဘၣ်ကတိၤတၢ်လၢသုသူၣ်ကံၢ်သးလဲပူၤနီၤ. တၢ်မၤလၢသုမၤဝဲန့ၣ် တမ့ၢ်ပှၤကညီတၢ်မၤဘၣ်အဃိန့ၣ်နီၤ, ပဒ့ၣ်ဟးဆှဲးကွံာ်, ဟဲက့ၤက့ၤလၢသုပှၤကလုာ်အအိၣ်, ဟဲက့ၤက့ၤလၢသုးမုၢ်, ကညီသုးမုၢ်ဒိၣ်အအိၣ်, အဝဲသ့ၣ်န့ၣ် ကတူၢ်လိာ်က့ၤသု, တၢ်လၢသုမၤသ့ၣ်တဖၣ်အပူၤကွံာ်သ့ၣ်တဖၣ်န့ၣ် ကပျၢ်န့ၢ်သုတၢ်ကမၣ်နီၤ. အဃိန့ၣ် သုကမူဘၣ်ဒံးနီၤ, ဒီးတၢ်သုမ့ၢ်ဆဲးမၤတၢ်လၢသုပှၤကလုာ်အဂီၢ်န့ၣ်နီၤ, သုကဒိးဘၣ်က့ၤတၢ်လၤကပီၤ, အဝဲမ့ၢ်တၢ်တခါလၢပအဲၣ်ဒိးတဲဒုးသ့ၣ်နီၣ်ကဒါက့ၤ BGF နီၤ. ဘၣ်မနုၤလဲၣ်နီၤ, အဝဲ ယကနၣ်န့ၢ်ဝဲဒၣ်လၢပဒီပုၢ်ဝဲၢ်ခွါစီၤသးဘိအတၢ်ကစီၣ်န့ၣ်ဒီး အဝဲဘၣ်ဃးဒီးလၢ BGF သ့ၣ်တဖၣ်နီၤ, လၢသုးက့တၢသုးက့ယဲၢ်သ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ် တၢ်ပျံၤတၢ်ဖုးသ့ၣ်တဖၣ်န့ၣ် လီၤဒီးအဝဲသ့ၣ်နီၤ, အဝဲသ့ၣ်တဖၣ်န့ၣ်ဒီး ပျံၤတၢ်ဒီး တုၤဒၣ်လဲာ်အိၣ်ဝဲတဘူၣ်လၢၤဘၣ်နီၤ, ဃ့ၢ်ဟးခူသူၣ်က့ၤနီၤ, အဝဲအီၤဒုဒီး မ့ၢ်တၢ်တခါလၢ သုမၤတၢ်န့ၣ်ဒီး တမ့ၢ်သုမၤတၢ်လၢသုပှၤကလုာ်အဂီၢ်အဃိန့ၣ်နီၤ, တၢ်ပျံၤတၢ်ဖုးလီၤဒီးသု, ပမ့ၢ်ကွၢ်ကဒါပသုးမုၢ်သံၣ်ဘိ အဝဲသ့ၣ်မၤတၢ်လၢထံကီၢ်ပှၤကလုာ်အဂီၢ်န့ၣ် မ့ၢ်ဘၣ်လဲၤခံဂၤသၢဂၤနာ်က့န့ၣ် အဝဲသ့ၣ်န့ၣ် တၢ်ပျံၤတၢ်ဖုးလၢအဝဲသ့ၣ်အဂီၢ်တအိၣ်ဘၣ်. ဘၣ်မနုၤလဲၣ် အဝဲသ့ၣ် တၢ်လၢအမၤန့ၣ် မ့ၢ်ဒၣ်မၤတၢ်လၢအပှၤကလုာ်အဂီၢ်အဃိန့ၣ်နီၤ, အဝဲသ့ၣ်မ့ၢ်ဘၣ်သံဒၣ်လဲာ်န့ၣ်ဒီး တူၢ်သံဝဲမုာ်မုာ်ခုၣ်ခုၣ်လီၤ. အဝဲသ့ၣ်မ့ၢ်သံန့ၣ် အဖိမါန့ၣ် ကဘၣ်တၢ်စံးထီၣ်ပတြၢၤ, အဝဲသ့ၣ်အမံၤန့ၣ်ကအိၣ်ကွဲးသးလၢပှၤကညီ အမၤထူရၤ အပှၤဒူပှၤဃိၤ အလံာ်စရီပူၤနီၤ. သုဝဲသုမ့ၢ်သံန့ၣ်နီၤ သုမံၤကအိၣ်ဒၣ်လၢ ပှၤမၤတၢထီၣ်တၢလီၤဒၣ်အမံၤစရီပူၤလီၤနီၤ. အဝဲအီၤဒုဒီးသုကဘၣ်ပာ်သူၣ်ပာ်သးစ့ၢ်ကီးလၢတၢ်ဂ့ၢ်ဝဲန့ၣ်န့ၣ်လီၤနီၤ. ဒီးတကတီၢ်အံၤ အဲၣ်ဒိးဒိကနၣ်စ့ၢ်ကီးသုဝဲဒၣ် ဒီပုၢ်ဝဲၢ်ခွါစီၤသးဘိ အတၢ်ကစီၣ်တကုးဖိနီၤ, ကနၣ်နီၤ ဒီးပဲာ်ထံနီၤဖးနီၤ, ဒီးသုကနၣ်မ့ၢ်ဝံၤန့ၣ်နီၤ ဒုးကနၣ်စ့ၢ်ကီးဝဲဒၣ် BGF အဝဲသ့ၣ်ဟံၣ်ဖိဃီဖိမ့ၢ်ဂ့ၤ, BGF သုးမုၢ်သံၣ်ဘိမ့ၢ်ဂ့ၤ, ဒ်သိးအဝဲသ့ၣ်တဖၣ်န့ၣ်ဒီး ကသ့အိၣ်ဒီးတၢ်ပဲာ်ထံနီၤဖးလီၤက့ၤအနီၢ်ကစၢ်သး တၢ်လၢအမၤသ့ၣ်တဖၣ်န့ၣ် မ့ၢ်တၢ်ကဲဘျုးကဲဖှိၣ်လၢအဝဲသ့ၣ်ဟံၣ်ဖိဃီဖိအဂီၢ်ဧါ, လၢအပှၤကလုာ်အဂီၢ်ဧါ, မ့မ့ၢ်တခီလၢပယီၤအဂီၢ်ဧါ, လၢမီၤဆံၣ်သူၤမီၤသိးသ့ၣ်တဖၣ်အဂီၢ်န့ၣ်ဒီး ဒုးကနၣ်စ့ၢ်ကီးအဝဲသ့ၣ်ကသ့ပဲာ်ထံနီၤဖး ကသ့ထိၣ်ထံကၠီၤကွၢ်က့ၤဝဲတၢ်လၢအမၤသ့ၣ်တဖၣ်နီၤ. အဝဲအီၤဒုဒီး သုနုာ်လီၤကနၣ် ဒီးသုကဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးနီၤ. ဒီးကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ် နီၢ်ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤတဂ့ၤ. အဝဲမ့ၢ်တၢ်ရ့ဒိၣ်လၢ BGF သ့ၣ်တဖၣ်အဝဲသ့ၣ်ကြၢးနၢ်ဟူဝဲနီၤ. အဝဲအီၤဒုဒီး တကတီၢ်အံၤန့ၣ်နီၤ သုနုာ်လီၤကနၣ်သ့လံနီၤ. အကဲဝဲဒၣ်ဒ်အံၤမ့ၢ်နီၤ တၢ်ကစီၣ်လၢယကလံာ်တဘ့ၣ်ပူၤန့ၣ်လၢကီးစဲန့ၣ်န့ၣ် ဖဲလါထီၣ် 1 သီနီၤ တနံၤန့ၣ် 3 သီလံ ခီပညီန့ၣ် ထၢလၢ 2 သီမ့ၢ်နီၤ လါထီၣ် 1 သီ 4 လါ 2022 န့ၣ် အဝဲဒၣ်ပသ့ၣ်ညါဘၣ်လၢ အဝဲဒၣ် မိၢ်တ့ဝ့ ကိးဒၣ်ဘိၣ်တ့ဝ့ ဖါတ့ဝ့နီၤ လၢထံကၠုၣ်န့ၣ်မ့ၢ်နီၤ ထံကၠုၣ်ဖါတ့ဝ့လၢသုးက့တၢတကပၤနီၤ အဝဲအပှၤအဂၤ 70 နီၤ အဝဲဟဲက့ၤ ပ ပကတဲလၢ ဆန္ဒပြ မး ဟဲက့ၤစံၣ်ဖျိးအံၤမးနီၤ, ဟဲက့ၤစံၣ်ဖျိး ခီဖျိသးလၢ တၢ်ဂ့ၢ်န့ၣ်ဒ်န့ၣ် ဘိတ့ဝ့ၢ်ပှၤဂၤ 70 န့ၣ် တအဲၣ်ဒိးအိၣ်လၢ စခါလၢသုးက့တၢဒီးသုးက့ယဲၢ်အဘၢၣ်စၢၤဖဲပှၤလဲၤဆီလီၤဝဲသ့ၣ်တၢ်လီၢ်န့ၣ်မးနီၤ. တၢ်လၢအဝဲသ့ၣ်ဟီဒ်အိၣ်ဒီးတၢ်သိၣ်တၢ်သီမးနီၤ BGF န့ၣ် တဲဝဲဒၣ်လၢ ခီပညီန့ၣ် နကလဲၤအိၣ်စခါတဖျၢၣ်န့ၣ် နကလီၤဘၣ်စခါဖဲသုးက့တၢဝဲန့ၣ် သၢလါနီၤ စခါအဒိန့ၣ်နီၤ. နာ်က့န့ၣ် ပပှၤသုးဖိသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ် သၢလါပှဲၤထီၣ်လံ ပှၤတလဲၤဆ့န့ၢ်ဝဲလီၢ်ဘၣ် နီၢ်ကီၢ်တနီၤကဘၣ်က့ၤအိၣ်ဝဲဒၣ်လီၢ်ခံမးနီၤ. သ့ၣ်ညါတၢ်လီၤခဲဒၣ်သုးက့တၢဒီးသုးက့ယဲၢ် တၢ်လီၢ်ဖဲန့ၣ်ဒီး BGF လဲၤလဲၤအိၣ် BGF လဲၤလဲၤအိၣ်ဖဲန့ၣ်ကျါအါတက့ၢ်လၢ အိၣ်တၢ်သူၣ်ပျံၤသးဖုးလဲၤလဲၤနီၤ. ဘၣ်ယိၣ်ဒၣ်လၢကီၢ်သူလ့ၤလၢသုးက့တၢမ့ၢ်ဂ့ၤ သုးက့ယဲၢ်သုးသ့ၣ်တဖၣ်ကလဲၤထီၣ်ခးဖျိးဝဲသ့ၣ်မးနီၤ. အဝဲသ့ၣ်အိၣ်ဖဲစခါပူၤန့ၣ် BGF ကျါန့ၣ်ပျံၤတၢ်နီၤ. ခီပညီလဲၤအိၣ်သၢလါန့ၣ် အိၣ်ဝဲလၢဝံဖုးကလၤဖုးလီၤ မ့ၢ်တဲလိၤလိၤနီၤ သူၣ်ပျံၤသးဖုးတၢ်လီၤနီၤ. အဝဲန့ၣ် BGF လဲၤလဲၤအိၣ်ဝဲဒၣ်လၢ သုးက့တၢ သုးက့ယဲၢ်ဝဲဒၣ် အသုစခါဖဲန့ၣ်တနီၤဒီး ကဲဒၣ်အါလၢမီၤတ့ၤဝ့ပျဲၢ်မးနီၤ ဖါတ့ၤဝ့ပျဲၢ်န့ၣ် ဒီး ဖဲလါထီၣ်တသီန့ၣ် ပာ်ဖှိၣ်ထီၣ်သးအဂၤ 70 ဟဲက့ၤလီၤလၢကျဲပူၤလီၤ ဟဲက့ၤလၢသုးက့ယဲၢ်ဟီၣ်ကဝီၤကျဲန့ၣ် ဟဲက့ၤလီၤ ဖဲန့ၣ်အဘၣ်လၢ သုးက့ယဲၢ်သုးအိၣ်ခိးလီၤဂာ်လၢကျဲပူၤနီၤ. ပှၤခးဖဲန့ၣ်အီၤဒ်န့ၣ်သံယဲၢ်ဂၤ သံယဲၢ်ဂၤလီၤဒီး အဝဲသ့ၣ် တမၤစၢၤလိာ်သးဘၣ် BGF တဖုန့ၣ် နစံၣ်စံၣ်လီၤ တနီၤနီၤစံၣ်ပြါစံၣ်လီၤမၢ်တနီၤ တနီၤနီၤဒ်ဒီးဟဲက့ၤ တုၤဝဲဒၣ်လၢကိးဝဲဒၣ်လၢသ့ၣ်ကတံာ်စခါမးနီၤ. သ့ၣ်ကတံာ်စခါန့ၣ် အိၣ်လၢသုးက့တၢမ့ၢ်သုးက့ယဲၢ်ဒီပုၢ်ဝဲၢ်သုသ့ၣ်ညါ ယဆိကမိၣ်သ့ၣ်ကတံာ်စခါန့ၣ် ကအိၣ်လၢသုးက့တၢသုးက့ယဲၢ်အဝဲတၢ်လီၢ်တတီၤတီၤလီၤနီၤ. BGF တနီၤနီၤဟဲက့ၤစံၣ်ဖျိးတုၤဝဲဒၣ်ဖဲသ့ၣ်ကတံာ်စခါန့ၣ် ဖဲအသုတကိး BGF စခါန့ၣ်မးနီၤ. အဃိန့ၣ် မ့မ့ၢ်လၢ BGF န့ၣ်ခဲန့ၣ် အဝဲသ့ၣ်တုၤစးထီၣ်ဖဲအဝဲသ့ၣ်အဂၤ 70 ဟဲက့ၤလီၤလၢကျဲပူၤန့ၣ် ဟဲက့ၤလိၤလိၤလီၤ ဟဲက့ၤကျဲပူၤလီၤ. တၢ်လဲၤတဘၣ်က့ၤတဘၣ်ဒီး အသုအိၣ်တမုာ်လၢၤဘၣ်လၢ အဝဲသ့ၣ်စခါန့ၣ် အိၣ်တမုာ်လီၤ ဟဲက့ၤလီၤန့ၣ် အဝဲသ့ၣ်ပံးသံအဖိတၢ်ဆဲးကျိးခဲလၢာ်လီၤ. အစဲးမး စဲးကတိၤတၢ်န့ၣ် အသုပံးအလါခဲလၢာ် ဘိတ့ဝ့ၢ်လူၤစဲးလဲၤလိၤ ကီလီၤသးတဟူလီၤနီၤ. ဒီးဖဲန့ၣ်ဘျီဒီး ဟဲက့ၤလၢကျဲပူၤန့ၣ် သုးက့ယဲၢ်သုးခးဝဲဖဲန့ၣ် သံယဲၢ်ဂၤ တမ့ၢ်လၢ ဟဲက့ၤလ့ဝံၤ ဟဲက့ၤဟ့ၣ်လီၤသးသုးက့ယဲၢ်ပူၤဘၣ်. အဝဲသ့ၣ်အီၤတကးဟဲက့ၤကဒါလၢလီၢ်ခံမးနီၤ လၢအသုး သုးမုၢ်သကိးအိၣ်လီၢ်ခံမး ခီပညီန့ၣ် လၢပကတဲကဟဲက့ၤကဒါလၢမ့ၢ်ယံငိၣ်သ့ၣ်မတၤလၢ သုးတၢ်လီၢ်ဘူးကဒါလၢ ဃိၣ်လိာ်နံၤဘၣ်န့ၣ်မးနီၤ. ဘၣ်ဆၣ်သနာ်က့ဖဲဟဲက့ၤအီၤဒီး ဘၣ်ဝဲဒၣ်လၢကျဲပူၤတီတီလၢသုးမုၢ်ဒိၣ် သုးက့ယဲၢ်ပှၤအိၣ်ခိးလီၤ ပှၤခးဖဲန့ၣ် သံယဲၢ်ဂၤန့ၣ်နီၢ်ကီၢ်လီၤ. ဒီးဖဲန့ၣ်ဘျီဒုန့ၣ် အဝဲသ့ၣ်စံၣ်ပြါ တဲမုၢ်ကန့ၣ်ဘျီဒုန့ၣ် ဟဲက့ၤလီၤတုၤဝဲသ့ၣ်ကတံာ်စခါ ဒီးပဒိးန့ၢ်ဘၣ်တၢ်ကစီၣ်ဖဲလါထီၣ် ခံသီတနံၤန့ၣ်ဒုန့ၣ် အဝဲဒၣ်ဖါဆံသူနီၤ ဖါဆံသူနီၤ မီၤဆံသူဒီးဖှဲးသ့ၣ်တဖၣ်န့ၣ် ကါ 19 ဃိၣ်လဲၤထီၣ်အိၣ်ကၠိက့ၤဝဲဒၣ် BGF လၢဟဲက့ၤဖဲသ့ၣ်ကတံာ်စခါတကျါန့ၣ်မးနီၤ. နာ်က့ BGF လၢဟဲက့ၤစံၣ်လၢသ့ၣ်ကတံာ်စခါတကျါန့ၣ် ဟဲက့ၤတုၤဖဲန့ၣ်ဒုန့ၣ် မီၤဆံသူကမၤဝဲသ့ၣ်ဒ်လဲၣ်ဒု တယာ်တဘၣ်ဘၣ်မးနီၤ အဝဲန့ၣ်နီၤ. ခဲန့ၣ်ဒုန့ၣ် ပဒိးန့ၢ်ဘၣ်အါထီၣ်တၢ်ကစီၣ်လၢ BGF န့ၣ်ဒုန့ၣ် ကၠီသဖါနွံပှၤတကျါန့ၣ်မး အဝဲသ့ၣ်န့ၣ် ကးထီၣ်ဝဲဒၣ်ခိၣ်ဖၢလၢအဘီန့ၣ်ကိးဂၤဒဲးနီၤ. ခိၣ်ဖၢလၢအဘီဒုန့ၣ် အကွဲးလီၤဝဲဒၣ်ဒု သုကၢ်ပူၤကွံာ်သုထံၣ်ဘၣ်တဘျီမ့ၢ် အခိၣ်ဖၢတခါန့ၣ် ကွဲးလီၤဝဲဒၣ်လၢ BGF ပာ်ဖှိၣ်သးဒီး DKBA တခါန့ၣ်နီၤ. တၢ်တဖှဲးန့ၣ် အဝဲန့ၣ်ဖါနွံအပှၤမးနီၤ. တၢ်တဖှဲးနာ်က့န့ၣ် ဒိးန့ၢ်ဘၣ်တၢ်ကစီၣ်လၢ ဟဲထီၣ်လၢမၠၣ်ဝတံၤတနီၤလံ ဟဲထီၣ်လၢမၠၣ်ဝတံၤဒီးကလဲၤဝဲဒၣ်လၢသုးက့ဃု အဝဲဒၣ် ဟီၣ်ကဝီၤ ခီပညီန့ၣ် ကလဲၤပာ်ဖှိၣ်သးဒီးပယီၤ ဒီးကလဲၤထီၣ်ရှဲကွံာ်သုးက့ဃုတၢ်လီၢ်တၢ်ကျဲန့ၣ်နီၤ. မ့ၢ်န့ၣ် ဖါနွံပှၤသ့ၣ်တဖၣ်န့ၣ် ပၢ်တနီၤခဲန့ၣ်နီၤ. ပၢ်တနီၤပၢ်ဖးအါညါနီၤ အဝဲသ့ၣ်န့ၣ် ဖၢထီၣ်ခိၣ်ဖၢဒီးအဘီလဲလဲလီၤနီၤ. ခိၣ်ဖၢအဘီန့ၣ် ကၠီသုထံၣ်ဘၣ်လၢညါလီၤ တမ့ၢ်လၢခိၣ်ဖၢဘီယိယိဒ်သိးလၢ သုးခိၣ်ဘိးပံၣ်သူဝဲဒၣ် DKBA ဘီဘီတခါန့ၣ်မးနီၤ. အဝဲသ့ၣ်န့ၣ် နမ့ၢ်ကွၢ်ခိၣ်ဖၢဘီန့ၣ် ဘီဒ်သိးလီၤ မတၤနာ်က့အိၣ်ဝဲဒၣ် BGF ပာ်ဖှိၣ်ဒီး DKBA န့ၣ်နီၤ. အဝဲတၢ်တဖှဲးန့ၣ် ဖါနွံအသုးနီၤ. သုကဘၣ်ခွဲးမံၤဘၣ်တယဲၢ်ဖိနီၤ. တၢ်တဖှဲးနာ်က့န့ၣ် ခဲန့ၣ် စးထီၣ်ကတီၤသး ဒီးဟဲထီၣ်တနီၤလံနီၤ တဲဒၣ်မဟါတဟါန့ၣ် ဟဲထီၣ်ကးဘျုးခိၣ်ညါ ယဟဲထီၣ်လၢ စ့ကိၣ်ကိၤလၢ ဆိကီၢ်ကိလၢစ့ကိၣ်ကိၤဒီးတခီဃီလၢမၠၣ်ဝတံၤတနီၤလံ မ့မ့ၢ်လၢတဲမုၢ်ကဝဲ BGF လၢဟဲက့ၤစံၣ်ဖျိးလၢသုးက့တၢသုးက့ယဲၢ် ဖဲန့ၣ်အီၤဒ်န့ၣ် ခဲန့ၣ် BGF န့ၣ် လီၤမၢ်တနီၤ ဒီးဟဲက့ၤတုၤဝဲဒၣ်လၢ သ့ၣ်ကတံာ်စခါန့ၣ်တနီၤ ဝဲမီၤဆံၣ်သူဒီးပှၤသ့ၣ်တဖၣ်မ့ၢ် ဖါမီၢ်သူသ့ၣ်တဖၣ်န့ၣ် လဲၤလီၤကၠိတရီးဝဲသ့ၣ်ဖဲန့ၣ်မးနီၤ ဖဲသ့ၣ်ကတံာ်စခါန့ၣ်တဲဒၣ် ဖဲ မဟါ လါထီၣ်ခံသီ လၢလါထီၣ်တသီဖဲန့ၣ်လီၤ. တၢ်ဝဲသ့ၣ်ဟဲက့ၤထီၣ်လါထီၣ်တသီတနံၤန့ၣ်မးနီၤ ခဲန့ၣ်ဝဲန့ၣ် အဝဲဒၣ်ပကတဲဒ်လဲၣ် BGF န့ၣ် အိၣ်လၢတၢ်ကိးပူၤနီၤ လၢသုးက့တၢဒီးသုးက့ယဲၢ်ဘၢၣ်စၢၤလၢ မီၤတ့ၤဝ့အပျဲၢ်သ့ၣ်တဖၣ်န့ၣ် ခဲန့ၣ် အဝဲတၢ်ဆဲးကျိးတဲာ်လံ တၢ်ဆဲးကျိးတဲာ်န့ၣ် စံးတၢ်န့ၣ် အဝဲသ့ၣ်န့ၣ် ဖီၣ်လိာ်သးစုတန့ၢ်လၢၤဘၣ် အကၠါဖၠးန့ၣ်တဲာ်လၢာ်လံ. အဃိန့ၣ် BGF လၢအအိၣ်ဝဲဒၣ်လၢသုးက့တၢသုးက့ယဲၢ်ဟီၣ်ကဝီၤ ပကတဲလၢထူသံအုၣ် လၢန့ၣ်တခွ့တခီမ့ၢ်ဂ့ၤနီၤ လၢ မီၢ်လီၤကျိ အမီၢ်လီၤခံဂၤတၢ်ကျါသ့ၣ်မ့ၢ်နီၤ, အဝဲခဲန့ၣ် တၢ်ကိၢ်တၢ်ဂီၤထီၣ်လၢာ်လံနီၤ, BGF သ့ၣ်တဖၣ်န့ၣ် ကဲပျံၤတၢ်ဒိၣ်မးနီၤ, အသုပှၤလီၤစှၤလံ, ဒီးအိၣ်ဂ့ၤစခါန့ၣ် စးကီးဂၤလီၤ, ဒီးတကးဒံးဘၣ်န့ၣ် အသုဆဲးကျိးက့ၤ အဝဲအသမူသကိးအခိၣ်အနၢ်လၢတၢ်လီၢ်ခံန့ၣ်တန့ၢ်လၢၤဘၣ်, ဆဲးကျိးဒုးဆဲးကျိးဝဲန့ၢ်ဝဲဒၣ်လၢပကတဲလၢ phone နီၤ, လၢ Facebook သ့ၣ်မတၤကန့ၢ်ဧါဒီး မ့မ့ၢ်လၢ ဆဲးကတိၤတၢ် live သ့ၣ်န့ၣ် အဝဲသ့ၣ်ဆဲးကျိးသးန့ၣ် နာ်က့ဒီး တနံၣ်ခဲလၢာ်လၢၤဘၣ်, မ်ဂၤတမံၤဟီဒ်န့ၣ် ပမ့ၢ်တဲလိၤလိၤဟီဒ်န့ၣ် အဝဲအကၢမူန့ၣ် ပတဲလၢအသုတၢ် အဝဲပကတဲလၢအသုဆီလီၤသးန့ၣ် အပှၤန့ၣ်တဲာ်လၢာ်လံမ့ၢ်နီၤ, တၢ်ပၢၢ်စၢၤတဲာ်လံအဃိန့ၣ် အပှၤအိၣ်တ့ၢ်လၢတၢ်ကိးပူၤသ့ၣ်တဖၣ်န့ၣ် ကဟးက့ၤဒီး ဟးက့ၤတဘူၣ်လၢၤဘၣ်, ပှၤလၢကလဲၤထီၣ်လူၤနီၤ, အဃိန့ၣ် ကလဲၤထီၣ် 19 အဃိန့ၣ် လဲၤထီၣ်ဝဲသ့ၣ်ကတ့ၢ်န့ၣ်မ့ၢ်ဧါနီၤ, ဒီးကလဲၤထီၣ်လူၤဝဲအသမူသကိးလၢ သုးက့တၢ သုးက့ယဲၢ် ဝဲအိၣ်တ့ၢ်ဖဲန့ၣ်မ့ၢ်နီၤ, စခါတကျါန့ၣ် နာ်က့န့ၣ် မ့ၢ်လဲၤထီၣ်ဒီးကဘၣ်ယဲၢ်နံၣ်လိာ်သးတဘျုးယါနီၤ, အဃိန့ၣ် သုးမုၢ်ဒိၣ်သ့ၣ်တဖၣ်လၢသုးက့တၢ သုးက့ယဲၢ် နသုအိၣ်လီၢ်အိၣ်ကျဲဖဲန့ၣ် ဆီလီၤမူနီၢ်ဟီနီၤ, ခဲအံၤန့ၣ် ယသ့ၣ်ညါဘၣ်လၢ မီၤဆံၣ်သူၤဒီးအပှၤသ့ၣ်တဖၣ်န့ၣ် မီၤဆံၣ်သူၤကစၢ်ဒီး မ့ၢ်တပာ်ဘၣ်န့ၣ် အပှၤန့ၣ်ပာ်မ့ၢ်နီၤ, ဒီးဖါနွံပှၤသ့ၣ်တဖၣ်န့ၣ်ဒီး ကလဲၤထီၣ်လူၤဝဲဒၣ် အဝဲ BGF လၢအိၣ်တ့ၢ်လၢသုးက့တၢ သုးက့ယဲၢ်စခါသ့ၣ်တဖၣ်န့ၣ်နီၤ ကလဲၤထီၣ်လူၤ ကလဲၤထီၣ်ကၠိလီၤက့ၤသးခီပညီနီၤ, ဘၣ်မနုၤအဃိလဲၣ် ဖဲတၢ်ဘၢၣ်စၢၤ တၢ်ဘၢၣ်စၢၤန့ၣ် ခဲန့ၣ် အဝဲသ့ၣ်န့ၣ်တဲာ်လံ, တၢ်ဆဲးကျိးတအိၣ်လၢၤဘၣ်, အဝဲမ့ၢ်အသုဆီလီၤသးနာ်က့န့ၣ် တဲာ်လံ, ကဲဝဲဒၣ်လၢ အဝဲ BGF အဂၤ 70 န့ၣ် စးဒးပၠး မ့ၢ်တဲလၢစးဒးပၠးမး ခီဖျိသးလၢ မီၤတ့ၤဝ့န့ၣ် မၤတၢ်တဘၣ်လၢၤဘၣ်, ဒီး ဖျဲးတၢ်တဘၣ်ဘၣ်မး တတီတၢ်အၢၣ်လီၤဘၣ်မးနီၤ, မီၤတ့ၤဝ့တဲလၢ 3 လါသုကဟဲလီၤမူဒါဖဲဝံၤန့ၣ်, ဆ့ဒၣ်လၢသီတဖှဲးဒီး 3 လါနီၤ, ဘၣ်ဆၣ်သနာ်က့ ပှၤသ့ၣ်တဖၣ်အိၣ် 3 လါပှဲၤလံ, ပှၤမၢအိၣ်အါထီၣ်ဒီး 3 လါဒီးနီၤ, ခီပညီဘၣ် 6 လါအိၣ်ဘူးဧါနီၤ, သုးက့တၢ သုးက့ယဲၢ် ဟဲထီၣ်ပစခါဒီးပသံဝဲသ့နီၤ, ဒွးနီၣ်ဂံၢ်နီၣ်ဒွးဒီးလၢပှဲၤမးမ့ၢ်ဧါ, ဟဲက့ၤကံၣ်လီၤ ဟဲက့ၤ, အဂၤ 70 န့ၣ် ဟဲက့ၤလီၤလၢကျဲပူၤန့ၣ်မး ဟဲက့ၤ ဖဲလါထီၣ်တသီန့ၣ် သုးက့ယဲၢ်ခးသံဒီးယဲၢ်ဂၤ ကံၣ်ဖျိးကယၢ်လီၤ, ခဲအံၤန့ၣ် အဝဲ BGF န့ၣ် မ့ၢ်တဲလိၤလိၤန့ၣ် လၢသုးက့တၢ သုးက့ယဲၢ် အလၢစခါလၢဆီလီၤသးဖဲန့ၣ်နီၤ သုးရ့ၣ် 102 သ့ၣ်တၢ်လီၢ်သ့ၣ်တဖၣ်န့ၣ် သုကဘၣ်သ့ၣ်ညါ အဝဲဒၣ် BGF အိၣ်ဖဲန့ၣ်ကျါန့ၣ် အတၢ်ဆဲးကျိးတဲာ်လံ, တၢ်ဆဲးကျိးတဲာ်မ့ၢ် ကၢ်သိးတဲန့ၣ်နီၤ အဝဲသ့ၣ်ဆီလီၤသးန့ၣ် အကျဲန့ၣ် အကၢဖၠၣ်န့ၣ်မ့ၢ်နီၤ အဝဲတဲာ်လံမ့ၢ်နီၤ အဃိန့ၣ် ကၢ်သိးလၢသုက အိၣ်ဒီးတၢ်ပလီၢ်ပဒီခဲန့ၣ် BGF သ့ၣ်တဖၣ်ရဲၣ်ကျဲၤလၢကလဲၤထီၣ်လူၤကၠိဝဲတကိး ကလဲၤထီၣ်လူၤကၠိတကိးဒီး ဆိကမိၣ်ဒီးမ့ၢ်လဲၤထီၣ်ဒီး ကဘၣ်ယဲၢ်နံၣ်လိာ်သးနီၤ ကဘၣ်တူၢ်သံသးတဘျုးနီၤ, တၢ်ဖဲန့ၣ်အီၤဒီး သုးက့တၢပှၤ သုးက့ယဲၢ်ပှၤအိၣ်ပှဲၤပှဲၤအံၤလဲၣ်နီၤ, အဃိန့ၣ်အီၤဒ်န့ၣ် အရ့ဒိၣ်ကတၢၢ်လၢ ခဲန့ၣ် တၢ်ကိၢ်တၢ်ဂီၤဒိၣ်ကတၢၢ်ဝဲဒၣ်လၢ BGF လၢအိၣ်တ့ၢ်လၢစခါလၢတၢ်လီၢ်ခံသ့ၣ်တဖၣ်န့ၣ်နီၤ, ဘၣ်န့ၣ်အပှၤလီၤစှၤလၢာ်လံ အသုတကိးဒီး ဟဲက့ၤစံၣ်ဖျိးတနီၤလံအဃိန့ၣ် ပျံၤတၢ်လဲၤလိာ်ခဲန့ၣ်နီၤ ကိၢ်ကိၢ်လၢၤလၢၤလီၤ, ဘၣ်ယိၣ်လၢသုးက့တၢ သုးက့ယဲၢ်န့ၣ် ထီၣ်ရှဲဝဲဒၣ်, အဃိန့ၣ် သုးက့တၢ သုးက့ယဲၢ်မ့ၢ်လဲၤထီၣ်တပှၢ်တၢၢ်ဒုးခဲဒုး တၢ်နးနီၤ, BGF တကျါဒုး, အဃိန့ၣ် အဲၣ်ဒိးတဲသုမ့ၢ် အဲၣ်ဒိးလၢ သုသးသမူမ့ၢ်တဟးထီၣ်ဘၣ်န့ၣ် ပာ်လီၤဆိသုကျိ BGF လၢအိၣ်တ့ၢ်သုးက့ယဲၢ် သုးက့တၢဟီၣ်ကဝီၤ စးဒံစးဂၤစခါစးကီးဖျၢၣ်တကျါန့ၣ် ဟဲက့ၤအီၤ, ဟဲက့ၤအီၤ ပာ်လီၤက့ၤသုကျိ ဟဲက့ၤလဲၤန့ၢ်ဆးနီၤ, ဟဲက့ၤဟ့ၣ်လီၤသးလၢကီၢ်သူလ့ၤအိၣ်န့ၣ်ဝံၤလီၤ. သုမ့ၢ်တဟ့ၣ်လီၤသးဘၣ်ဒုး တယံာ်ဘၣ်ဒုး သုထံၣ်ဘၣ်သုမိၢ်သုပၢ်လၢအသီလီၤဝဲနီၤ. အဝဲန့ၣ်ဒုး ပှၤန့ၢ်ဘၣ်သုတၢ်ရဲၣ်တၢ်ကျဲၤ သုတၢ်ဖျဲလၢာ်လံနီၤ, ခဲအံၤန့ၣ် သုတၢ်ဆဲးကျိးတအိၣ်လၢၤဘၣ်နီၤ. ဆဲးကျိးမ့ၢ်န့ၢ်ဘၣ်ဆၣ်န့ၣ် သုဖီၣ်လိာ်သးစု ဘူးဘူးတန့ၢ်လၢၤဘၣ် ပှၤသ့ၣ်ညါလံမ့ၢ်နီၤ ခဲအံၤနီၤ. အဝဲန့ၣ်သုကဟဲက့ၤလီၤဒီးတညီဘၣ်နီၤ, ပှၤကဟဲလူၤသုဒီးတမ့ၢ်တၢ်ညီလၢၤဘၣ်ခဲအံၤနီၤ. အဝဲန့ၣ်သုးမုၢ်ဒိၣ်ခိးလီၤဃာ်သုခိၣ် special လီၤနီၤ. အဃိန့ၣ် ယအဲၣ်ဒိးတဲလၢ BGF နီၤ, မီၤတ့ၤဝ့ပျဲၢ်သ့ၣ်တဖၣ်နီၤ, သုအိၣ်လၢသုးက့တၢ သုးက့ယဲၢ်ဖဲလဲၣ်တီၤလဲၣ်, ဖဲဘူးလၢ အဝဲသုးက့ယဲၢ်သုးက့တၢအဆၢဒုး ဟဲက့ၤလဲၤနုာ်ဆါအီၤ, တဲသုနီၤ ဟဲက့ၤလဲၤနုာ်ဆါ ဟဲက့ၤဟ့ၣ်လီၤက့ၤသုသးအီၤ. သုမ့ၢ်အိၣ်ဒံးဖဲန့ၣ်ဒုး တကၠိဖိသုမွဲလၢာ်လီၤ, သ့ၣ်ညါသုသးနီၤ. အဝဲန့ၣ် သုဂ့ၢ်သုကျိၤသုခံပူၤဖျါလၢာ်လံနီၤ. ဒီပုၢ်ဝဲၢ်သ့ၣ်တဖၣ်နီၤ သုကနၣ်မၤသးယဲလဲၣ်, မီၤတ့ၤဝ့န့ၣ် အဲၣ်သုဧါ, သုကဲ BGF န့ၣ်, မီၤတ့ၤဝ့တီတၢ်ကတိၤဧါ, ဖါဆံၣ်သူးတီတၢ်ကတိၤဧါ တဲသု. အဃိန့ၣ် ပှၤမၢသုလဲၤတူၢ်သံသးလီၤ လၢသုးက့တၢသုးက့ယဲၢ် သုတသ့ၣ်ညါသုသးဘၣ်. သုမၤ BGF တၢ်မၤလဲၤလိာ်, သုမၤလဲၤလိာ်ပယီၤတၢ်မၤလဲၤလိာ်, သုထံၣ်လၢပယီၤဒီး BGF ကအဲၣ်သု, ပယီၤက ဖူလဲၤဖူသူန့ၢ်သုနီၤ, အပိာ်သးနီၤ, ပှၤကူၣ်သံသု, သုတသ့ၣ်ညါသုသး, သုပှၤကလုာ်ကဒဲဒဲဒီး သုကဘၣ်က့ၤခးက့ၤနီၤ. အဃိန့ၣ် သုတသ့ၣ်ညါသုသးဘၣ်. သုဆိကမိၣ်လၢသုန့ၢ်ဘၣ်က့ၤတလါတကလီၢ်ခံကလီၢ်တဟုသး, တထၢခံထၢလၢသုဂီၢ်န့ၣ် ကဲဘျုးကဲဖှိၣ်လီၤ, နမၤလၢသုပှၤကလုာ်အဂီၢ်လဲၣ်, တမ့ၢ်ဘၣ်သုမၤတၢ်လၢသုပှၤကလုာ်အဂီၢ်, လၢပယီၤမ့ၢ်အီၤလၢအဂီၢ်အဃိန့ၣ် သ့ၣ်ညါသုသးယါနီၤ. ခဲဒၣ်ဆၢတဲသုဒီး ကနၣ်မ့ၢ်ထံ ဘူးတ့ၢ်ဝ့ပျဲၢ်နီၤ, ဘူးတ့ၢ်ဝ့ပျဲၢ်နီၤ, ဘူးတ့ၢ်ဝ့ထံစုပျဲၢ်သ့ၣ်တဖၣ်နီၤ, သုအိၣ်လၢသုးက့တၢ သုးက့ယဲၢ်ဆၢသ့ၣ်တဖၣ်န့ၣ် လဲၤနုာ်ဆါက့ၤအီၤနီၤ, ပာ်လီၤသုကျိအီၤ, သုအိၣ်တ့ၢ်စးဒံစးဂၤလီၤ ပသ့ၣ်ညါလံနီၤ. ခဲအံၤန့ၣ် သုမ့ၢ်တလဲၤနုာ်ဆါ သုမ့ၢ်တဟဲက့ၤဟ့ၣ်လီၤသုသးဘၣ်ဒီး သုထံၣ်ဘၣ်သုမိၢ်သုပၢ်လၢသီလီၤအံၤ.